ဖုယီၢ်ကျဲဘါယွၤဒီးစဲးကဲလီၤ ကဒၢးထီၣ်စဲးကဲ, ဖုယီၢ်, ဒိထီၣ်, ဟဲဒၢးထီၣ်ပှၤခံဒီး, ဖုယီၢ်လဲၤလံ ကဲ ခဲဒုးဖုယီၢ်, လဲၤဘါယွၤဟးကိးဝဲလံ ဟးကိး, ဖုယီၢ်ဟးကိးဝဲဟံၣ်တဖျၢၣ်တဖျၢၣ်, ဘၣ်လဲၤနီၣ်န့ၢ်နၤဃီ, ကဲ ဖုယီၢ်ဟးကိးဝဲဒီး, ဟးကိးဝဲ, ဖုယီၢ်ဟးကိးဝဲဘါယွၤနၤ, ကဲ ဟးကိးဝဲ, ဟးကိး, နီတဂၤဘၣ် တဃုနီတဂၤ. ဖုယီၢ်ဟးကိးဝဲ, ကဲဖျီဃီ ဟးကၢဝဲတဂ့ၤ အီၣ်မ့ၤဟဲက့ၤ, ဟဲက့ၤ, လဲၤလၢသရၣ်ဒိၣ်ဟံၣ်န့ၣ်, အအံၤကျဲတဘိအံၤ ပၢ်သရၣ်ဒိၣ်တဲဝဲ, ကမၢဖုယီၢ်ဟးဃုန့ၢ်က့ၤ မၢတ့ကျဲတဘိအံၤ, ထီၣ်ဘးတကလီၢ်ဘျဲၣ်, ကဲကိးဝဲဒီး, ယကလဲၤယ့ဒ်, ဟးဃုအီၣ်မ့ၤဘၣ် ပကလဲၤဘါယွၤဒီး, ယကလဲၤ, မငံၤဒီးအါ, အဆိကမိၣ်လၢနဖိမုၣ်ဂၤဒီး, တၢ်ဒီး, ပှၤဟ့ၣ်အီၣ်နၤဃါအီၣ် ပှၤကဒဲတံၢ်, ဟဲယံာ်နၤဒၣ်လဲာ်ဘျုး ဟဲအဲၣ်ဒိးဟဲနုာ်ဟးန့ၣ်နဟံၣ်, လဲၤဒီးမတၤတဂၤလီၤန့ၣ်, နလဲၤလီၤဒီးမတၤတဂၤလဲၣ်, ဟးက့ၤလံအခွါ, ဘၣ်ဘၣ်, အဝဲဝဲန့ၣ်, အီၣ်မ့ၤလၢဟဲက့ၤလီၤ, အီၣ်မ့ၤလၢပှၤန့ၣ် တဝံၣ်ဘၣ်, ခွါဒိၣ်, တၢ်ပျုၢ်, နဆဲးတဂၢၢ်ယါန့ၣ် မၤပံၢ်ဝဲလၢပယီၤဒ့, တူၢ်ဘၣ်, အီၣ်တသ့ဘၣ်, အီၣ်တသ့ဘၣ် အီၣ်လၢမီၢ်, လဲၤတဘျုးယါ, တၢ်ပမီၢ်တအိၣ်ဘၣ်လဲၣ်ခီ, ဝဲကီးက့ၤလဲၣ်, ပှၤလုၢ်ကံဧါ, လၢနပ့ၤခိၣ်လံ, နဲတၢ်တဘိ, နဲတၢ်တဘိန့ၣ်မၤဆံး, တၢ်လၢတၢ်လၢ, တပှ့ၤန့ၣ်ယၤမ့ၢ်က့ၤနီတဘျီဒံးဘၣ်နီၤ, တၢ်မ့ၢ်က့ၤကဲလီၤ အဝဲမၤလၢကဲလီၤဒီး, တၢ်မ့ၢ်က့ၤတအိၣ်ဘၣ်ဒီး, တနီၤ, ကဲဘျီ, ရၣ်မုၢ်ဟါမ့ၢ်ဧါ, ရၣ်တမုၢ်ဟါမ့ၢ်ဧါ, တဲဘၣ်, လံဒၢ, ယပှၤ, ပှၤယူၤထီၣ်ယူၤထီၣ်မးနီၤ, ခဲကူဝဲလၢပၢ်မုၢ်နံၤမး ယဘြိတဂၤ, ယဘြိတဂၤ ဆှၢန့ၢ်အီၤထဲကူပှ့ၤ, ဆ့ကၤပှ့ၤ, ဒီးကိၢ်ပှ့ၤ, ယတနီၣ်လီၤက့လၢ, ပိာ်မုၣ်ခွါ, မနုၤစံးဘျုးနၤ က့ခံမုၢ်န့ၣ်ယၤ, မနုၤစံးဘျုးယဆိကမိၣ်လၢပိာ်ခွါ မနုၤနၤ, စံးဘျုးလၢပိာ်ခွါက့ၤ ဟ့ၣ်, အမါပျံၤတၢ်လၢ, ကၢ်ကုၢ်လဲၤကၠီလၢမ့ၢ်တပၢၤဖျၢၣ်ကၠိစုၣ်လၢနီၤ, အတၢ်မ့ၢ်ဒၢအိၣ်လၢဃီဒီး, ဒီးကၢ်ကွဲးတဘ့ၣ် သရၣ်ဒီးသရၣ်လၢ်လၢ ဆ့ကညီတသိးထီၣ်လိာ်နီတထံၣ်ဒံး, ဟါ, ဘၣ်ဒီးကမၤဝဲဘှဲဘှဲလီၤဝဲ တဲယၤအံၤ တဲ, သရၣ်မံခ့, ပှၤသရၣ်ဒုးမ့ၢ်ထံၣ်ထီၣ်ဖုယီၢ်န့ၣ်ကဲလၢ, ဝဲသရၣ်မုၣ်ဂၤလၢက့ၤ, ဝၤဒံခါနၤဒါနၤ, အတဂ့ၤယၤတၢ်န့ၣ်, ဟါ ဝၤဒံခါနၤလၢ, တမ့ၢ်ဝၤဝၤဒံသရၣ်မုၣ်ယၤ, ကဝီၤခိၣ်ဒုးတခီမ့ၢ်လၢထီၣ်ပှၢ်န့ၣ်, တအိၣ်ဒီးမါကျီဒီးနတဲ, ဝဲသရၣ်, อาจารย์สวัสดีครับ สวัสดีครับ อาจารย์สวัสดีครับ สวัสดีครับ อาจารย์ สวัสดีครับ တနံၤညါအံၤ ကၠီဝါဟဲဘါယွၤအပှၢ်, တၢ်ဃိန့ၣ်တၢ်ခိၣ်လီၤန့ၣ်နီၤ ဖုယီၢ်နီၤ, ဟ့ၣ်, ပပၢ, ပပၢ, ကက့ၤဆါယံာ်ကဲလီၤ တဲဝဲဒၣ် ဒိဒံဒီးမ့ၢ်ယၤ, ပကကနၣ်ဒံး, ဒိယၤလဲၣ်တဲ, ဒိလီၤကွဲ, လၢလၢလၢန့ၣ် လၢန့ၣ် ဖုယီၢ်ပြံသးယလီၤ, ကွၢ်က့ၤကွၢ်လီၤနဂီၤကဲ ကဲ YouTube ကဲ, ဟ့ၣ် ကညီမုၣ်ဖိဧါ, မုၣ်ကနီၤဂ့ၤလၢကီၢ်သူလ့ၤ, မၤယံၤနၤထါတနီၣ်လၢၤ, ဘၣ်ယဲ, မ့ၢ်လၢပှၤမၤယံၤထါ, မၤယံၤနၤထါတနီၣ်လၢၤ, ဝဲတဘျုးသံသိး ပဆူနၤစကဲ, ပဆူ, ပၣ်ပ့ၤပ့ၤပ့ၤ ပၣ်ပ့ၤပူၤ ပၣ်ပ့ၤပ့ၤပ့ၤ ပၣ်ပ့ၤပူၤ. တၢ်ဖိယၤ, ဖံဆ့ကၤကိးပှဲၤသုမးမးနီၤ, တၢ်, နဲနကၤမ့ၢ်အိၣ်ကဲ နဟဲပှဲၤသုလီၤလၢတၢ်သးခုသၣ်လီၤ. ဟ့ၣ်, ပှၤထံၣ်တၢ်ကၠီဝါဒ် နဘၣ်ဟဲဘၣ်ယၤ ယဘၣ်ဒီးပှၤတထံၣ်နီၤ. ဟဲဘါယွၤနၤ ကါလဲၤလဲၤ, အိ ပှၤတဖၣ်အံၤဒုး ကညီမုၣ်ဖိပြါတၢ်ဝဲဒုး ကညီမုၣ်ဖိကစံၣ်လီၤလီၤ ပကကွၢ်ဒီး နကလီၤတဲာ်တံၤတဲနခိၣ်သၣ်ခံဘ့ၣ်န့ၣ် ပှၤကျးဃာ်တက့လံ. တၢ်လီၢ်ပၢ်တၢ်မုာ်လီၤ. တၢ်လီၢ်ပၢ်တၢ်မုာ်မးနီၤ ဖုယီၢ်နီၤ. ပှၤဟဲဒ်အီၤဒီးကါဒီး ကွၢ်ဂ့ၤမး ကဲပလဲၤထီၣ်လၢန့ၣ်ဧါ လဲၤထီၣ်အိၣ်ခိးတၢ်လၢ ဟ့ၣ် ပၣ်ပ့ၤပ့ၤပ့ၤ ပၣ်ပ့ၤပိ စံၣ်လီၤ စံၣ်လီၤ စံၣ်လီၤ. ပှၤဝဲ တနွံညါအံၤ လါလၢာ်အိၣ်ဒီးတၢ်အီၣ်ဘူၣ်ဘျီ ပှၤဟဲဒ်န့ၣ်ဒီး ကၢ် ယၤခါယၤ, က့ဘ့ၣ်ဒိၣ်တၢ်ဂ့ၤလီၤလီၤ. လဲၤလီၤဖျဲး, လၢသးပှၢ်မုၣ်န့ၣ်, လဲၤလဲၤဘၣ်, ဘၣ်ပိာ်ခံ, ပိာ်ခံအီၣ်မ့ၤဘၣ်, ကံၣ်ပူၤယီၤကံၣ်, ကံၣ်ပူၤယီၤကံၣ်, မ့ၢ်, အဒိတၢ်မိၢ်, အဒိတၢ်မိၢ်ဒီးဖုယီၢ်ပၢပၢ ဟဲ, တံၤ, တံၤ, ဘၣ်ယီၤလံ, တဘံၣ်တနံၤလံ, နမၤ နမၤ, မတၤတဂၤလဲၣ်, သရၣ်မုၣ်, ဖုယီၢ်ဟဲထံၣ်သရၣ်မုၣ်သးခု, မင်္ဂလာပါ, ဖဲလဲၣ်နသရၣ်ဖဲလဲၣ်ဂၤလဲၣ်, လဲၤနိးကဲးကဲးသု, ဂီၤလၢဂ့ၤနီၤ, ဂီၤလၢဂ့ၤ. ဘၣ်လဲၣ်, ဖဲ 8 နၣ်ရံၣ်န့ၣ်ဘၣ်လဲၣ်, သရၣ်ဖိဘၣ်ပလီၢ်က့နီၤ, မၢဖုယီၢ်န့ၣ်ဝံၤလဲၣ်, ဖုယီၢ်ပလီၢ်က့နီၤ ကနၤလီၤ. တမၢပှၤဘါယွၤဝံၤခဲကဒီး က့ၤလီၤဆၢဒီးမီၢ်သ့ၣ်တဖၣ်ယၤ, မ့ၢ်ဒီးအဝဲဒၣ်ကါသိၣ်ဖျၢၣ်အိၣ်ဟ့ၣ်ဒုးသး, ကဲနီၤ, ယဲယကိးတဘၣ်ဘၣ် နဘၣ်ကိးန့ၣ်, တၢ်တဂၤန့ၣ် မံၤကၠီၤဝါယ့ၢ်လီၤမ့ၢ်ယၤဒိ အဝဲပၢ်ယ့ၢ်, ဆံခိၣ်ဧါ, လၢမုၢ်ကၢၤတဂၤသီက့ၤကးဝါန့ၣ် ကၠီၤဝါယ့ၢ်ဒီး, နဲမး, ကၠီၤသူခံ, လၢတြီၤမဲာ်ညါန့ၣ်, ကၠီၤသူခံထံၣ်သံဒီး, မၤကွၢ်ဒူၣ်ဘၣ်, မၤပ့ၢ်ဘၣ်, လဲၤတခွဲ လဲၤတခွဲ, လဲၤခွဲရၣ် သရၣ်ကၠီ, မဟါကဖုယီၢ်လဲၤတခွဲလီၤ, အထုးပာ်ဆၢဒိၣ်တဘိ, အထုးယၤတဘၣ်, အဝဲအထုးန့ၢ်ဘၣ်, ယဖုကွၢ်နတၢ်မၤမၤဘၣ်ဘျီ ယလၢခါနီၤယါ, အကွၢ်ကိးနံၤဒဲး, ကွၢ်မတၤလဲၣ်, ကွၢ်ဖုယီၢ်, ကွၢ်နၤန့ၣ်, ကွၢ်ကီးက့ၤနၤ, ယဖု ယဖု တမ့ၢ်ယၤဘၣ်, ကီးက့ၤနၤ ဟါဘၣ်, လဲၤဝါဒံးခါသရၣ်လဲၤနိးစဲးအီၤကဲလၢ, သရၣ်ဂီၤလၢဂ့ၤ, လဲၤနိးစဲး, လဲၤနိးစဲးသရၣ်ကဲ, လဲၤနိးစဲး, ဂီၤလၢဂ့ၤသရၣ်, ယွၤ, ဂီၤလၢဂ့ၤသရၣ်, ဂီၤလၢဂ့ၤ ယလဲၤလံ ယလဲၤလံ, ယဲ, နမံၤဟၢဖၢ, ဒိၣ်ဒီးတဖျၢၣ်ဒီးလံ, ပှဲၤလါလဲၣ်နကးဝဲဒ် ပှဲၤလါလဲၣ်, ပှဲၤလါလဲၣ်နကး, အလါ 10 လံတဝဲ ကစးထီၣ်တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ ဖုယီၢ်ဟဲတုၤလံ ပကွၢ်ပှဲၤအံၤလီၤ. အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤနီၤ. Thank you very much, bye bye, ယွၤဆိၣ်ဂ့ၤ. ပကထံၣ်ဒီးလၢဘါယွၤပျၢ်က့ၤဒီးတဝီဒီး ဖုယီၢ်ဟးကိးဝဲ ဟးကိးဝဲတနံၤညါအံၤ ဟးကိးဘါယွၤပှၤ. အဃိသတးန့ၣ် ပဒိးသ့ၣ်ညါသကိး ယၤနၤဂ့ၤ ဖ နထုးထီၣ်ပှၤသ့ နတဲကူဝဲဘိၣ်ဖျါကက့ၤနၤ, သရၣ်အိၣ်ဒၣ်လၢနလီၢ်ခံအီၤမး, သရၣ်မၤလီၢ်ခံအီၤမး, မၤမဲာ်ညါလၢဒၣ် နဲနဘၣ်မၤလၢတၢ်လီၢ်ခံလီၤ, နဲနဘၣ်လဲၤထီၣ်တၢ်ဖီခိၣ်ယၤ, ဖးခီဆၢလံာ်စီဆှံဘၣ်ယၤန့ၣ်, ပှၤတဂၤအံၤ, bye bye, ယွၤဆိၣ်ဂ့ၤ, bye bye.